နံၤလၢအဂ့ၤ နံၤလၢအဂ့ၤ တိၢ်လိာ်သးလီၤလံနီၤ, တၢ်လီၢ် effect က့ဒဲးမ့ၢ်ဧါ တၢ်လီၢ်, ကဲတၢ်လီၢ်ကဲ effect က့ဒဲးနီၤ မ့ၢ်လၢပူၤကွံာ်လၢညါအိၣ်လဲၣ်န့ၣ် မ့ၢ်ထီၣ်လဲၣ်နီၤ, လၢပှၤလဲၤလီၤလၢထံကသီကျိနီၤ, တိၢ်လိာ်သးဒီး စိကၠီၤ အဝဲဒၣ်ကပီၤက့ဒီးလံတနံၤဧါ, ကပၢၤကပၢၤလီၤကဲနၤ ပှၤလၢကဆီသူလီၤယဲလၢတဲအါထီၣ် တဲအါထီၣ်ပှဲၤထိလီၤ ထိလီၤနီၤ ဘၣ်ထိလီၤ ဘၣ်ထိလီၤ မ့ၢ်သးဘျီန့ၣ်မး, မ့ၢ်လံပာ်မ့ၢ်လံပာ်, တဲမုၣ်ကနီၤမၢလီၤနၤလီၤလံနီၤ, မုၣ်ကနီၤလဲၤ တဲလၢကွဲး တဲလၢကွဲးလီၤနီၤ မုၣ်ကနီၤအိၣ်ဘၣ်, သဘျ့လီၤနီၤ ဝဲစိကၠီၤသဘျ့လီၤ, ဟးဘၣ်တလိၣ်လၢ်ဘၣ်နီၤ, ပၢ်မတၤလဲၣ်နတၢ်, ပှၤဒီးဟဲကီဒၢနီၤ, ဟဲကီဒၢလဲၣ်, ဟဲကီဒၢ, မီၤထူနီၤ ဝဲသူၣ်ကံၢ်တၢ်နီၤ, တၢ်ခါန့ၣ် အကဲဒီး, အကဲဝဲဒ်သိး, ဟးခီဘျီအီၤ, အကဲ, နာ်က့ဒုး နၤဒုးနအိၣ်ကၠိလၢၤဘၣ်မ့ၢ်ဧါ, အိၣ်ကၠိ အိၣ်ကၠိအီမီၤနီၤ သရၣ်မုၣ်အဲၣ်မ့ၢ်ဧါ သရၣ်မုၣ်အဲၣ်နီၤ, ယအီသရၣ်မုၣ်မ့ၢ်ဧါ ဒ်သိးလၢယၤဒ်သိး, ဒ်သိးလၢသရၣ်မတၤလဲၣ်, သရၣ်ယမတၤလဲၣ် ခဲလၢာ်န့ၣ်, လၢဒ်သိးယၤ လၢကယဲၢ်မ့ၢ်သရၣ်လီၤ ပျဲလိာ်ယၤလံ, နန့ၢ်ကရံခးလံနီၤ, တၢ်လၢမ့ၢ်ပှၤတိၢ်နီၣ်ဘၣ်တနီၤဒံးယၤတဲ, ပှၤအိၣ်လၢကီၢ်ချၢ ပှၤလၢဟဲဘၣ်လံၤဘၣ်န့ၣ်, တၢ်လၢလ့ဖျၢၣ်ချၢနီၤ, ခဲကီးမးပကလဲၤဒိကပျးသုနီၤ, တၢ်ခါဒုးတမ့ၢ်ပပာ်လၢ YouTube ဘၣ် ပပာ်လၢ Facebook လီၤ တနီၤဒုးကသ့ၣ်နီၣ်ဘၣ်ဒံးဝဲမးနီၤ, ကဲ see you နီၤ see you နီၤ ထံၣ်အီၤလၢသီတီၤနီၤ, ထံၣ်အသးလၢ camera တၢ်ဒုးဘၣ်ဝံၤလီၤဝဲ ဘိကံဘိကံဝဲလီၤ, ဒုးလီၤသးလၢယူၢ်ပယါ, ဝဲထံမူမတၤလဲၣ်တၢ်လၢ, ထံမူနီၤ မူနီၤနီၤနီၤ, ကပျၢၤနီၤ အီၣ်မ့ၤ, အီၣ်မ့ၤမတၤလဲၣ် စီၤကၠီၤ, မုၢ်တိၢ်, မုၢ်တိၢ်, အီၣ်မ့ၤတပဲပိာ်အုလီၤစီၤကၠီၤဂ့ၤ, လီၤသးညီသ့ဧါ, အဝဲစီၤကၠီၤပဲပိာ်အုမးနီၤ, ခါလၢ လၢဒ်သိးလၢဟဲလၢပှၢ်ပူၤယဲန့ၣ်, နဘၣ်ဟးအီၣ်လၢယၤမး, လၢဒ်သိးလၢမ့ၢ်က့ၤအိၣ်လၢဒၢးလီၤ, ဘၣ်အီၣ်လီၤ, ယဲလၢပတီၢ်လၢညၣ်အံၤလီၤမး, ဘၣ်မၤ, ညၣ်ဆီညၣ်, ဝဲသးဒီး, ယၤလၢမ့ၢ်ဝဲထီၣ်ညၣ်ယၤဒီး ယကဲပှၤစ့နသ့ဘၣ် ယတအီၣ်ထီၣ်ညၣ်ဘၣ် ဝံၣ်ကိးမီမးလီၤနီၤ, ဘၣ်ဘၣ်ဒီး လၢတဝဲသ့ၣ်ဘၣ်အီၣ်နံၣ်ဖိလီၤ, တအီၣ်ဘၣ်တသ့ အီၣ်ဒုးဝဲဘၣ်န့ၣ်ဆိလီၤမးဘၣ်, မ့ၢ်တအီၣ်ဘၣ်ဒီးလီၤဘဲ, မ့ၢ်အီၣ်ဒီးဟဲပှၤကး, နၤယါလဲၣ်နီၤ. ခါတၢၤကြီတၢ်ကမှံၤ, ဝါ ဟဲကးလံ. တိၢ်လံတဘိန့ၣ်နီၤ, ပတအီၣ်ဒံးဘၣ်မၤလၢဘှဲ, ပှၤလၢတၢ်နၤဒ်သိးပကအီၣ်လၢ ခဲမဟါ, လၢခဲမဟါန့ၣ် ပပၢၤဖီမ့ၤတဝီန့ၣ်, ထိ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 , ပှၤလၢအမံၤဝံၤကဲပှၤသးလၢမီၤဒီး ဘၣ်ဒိဆါမီၤတအိၣ်ဘၣ်. ထံၣ်အသးလၢသီတီၤလီၤနီၤ.